ပှၤဒိကနၣ်တၢ်ဖိ တနံၤညါအံၤလၢမ့ၢ်ဝဲဒၣ် ထ့ကူာ်ထီၣ်ဝဲဒၣ် 13 သီ, လၢမ့ၢ်ဝဲဒၣ်မုၢ်ဒဲးနံၤမ့ၢ်နီၤ, 1764, မ့မ့ၢ်လၢကိၤလၤဝါန့ၣ် Sunday, လါ February ထီၣ် 9 သီ 2025 မ့ၢ်နီၤ. အဝဲန့ၣ် ယိၤတၢ်ကစီၣ်ဟးထီၣ်တခါအံၤ ဟးထီၣ်ဖဲ တနံၤညါအံၤလီၤမ့ၢ်နီၤ. အဝဲဒၣ်ဘၣ်ဃးလၢတဲဝဲဒၣ်လၢပှၤခ့ယၣ်တဂၤ, ပှၤခ့ယၣ်လၢလဲၤမၤတၢ်လၢဘၣ်တၢ်လံၣ်အီၤမ့ၢ် တဲဝဲဒၣ် ခီမီတၢ်ကစီၣ်ဟးထီၣ်လၢတၢ်လံၣ်အီၤ, တၢ်လံၣ်အီၤလၢကၠီၤခဲးလၢအူပၠၣ်လၢ ဖိဖးန့ၣ်တပၤန့ၣ်မ့ၢ်နီၤ, တၢ်လံၣ်အီၤဒီးဝဲဟးကစံၣ်ဖျိးလၢယိၤကီၢ်ပူၤတပၤမ့ၢ်နီၤ, ဟးကစံၣ်ဖျိးလၢယိၤကီၢ်ပူၤအီၤဒုဒီး လၢခံလီၤဒီးပတဲလၢယိၤ ဟဲက့ၤထုးလီၤလၢယိၤကီၢ်ပူၤလီၤဒီး ပတဲမ့ၢ်လၢယိၤ မၤစၢၤက့ၤအီၤမ့ၢ် ယိၤမၤစၢၤဒီးယိၤသံကွၢ်သံဒိးမ့ၢ်နီၤ. ဒီးအဝဲတဲတၢ်ဂ့ၢ်တၢ်ကျိၤတဲဝဲဒၣ်လၢပှၤသံကွၢ်အသးလၢ တုၤလၢန့ၣ်တပၤဒံးမ့ၢ်ပှၤလၢအဘၣ်တၢ်လံၣ်အီၤန့ၣ်အိၣ်ဆံးအါလဲၣ် တဲဝဲဒၣ်အိၣ်ဒံးလၢအဂၤကထိညါ တဲဝဲဒၣ်ဒီဒူၣ်ဒီထၢလီၤ. ဒီးတဲဝဲဒၣ်လၢပှၤဒူပှၤဟ့ပှၤတီၢ် ဒီးဟဲဒိးကွၢ်လၢတၢ်ဂီၤဒီးဟဲပၢၢ်ထီၣ်ဒုးဘၣ်သ့ကယါပာ်အံၤလီၤမ့ၢ်. အဃိန့ၣ်ဒီးဒုးကနၣ်န့ၢ်သုဖဲတစဲးဖိ แกมเมอร์แห่งใหม่ ซึ่งอยู่ตรงข้ามกับอำเภอพบพระ และพบว่ามีการ အဝဲန့ၣ်အိၣ်ဒၣ်လၢအဘူးဝဲဒၣ်ဒီး อำเภอพบพระ န့ၣ် ပတဲမးလၢ ဖိဖး အကီၢ်အဝဲဒၣ် အကီၢ်ဆၣ်မ့ၢ်နီၤ အကီၢ်ဆၣ် လၢဖိဖးအကီၢ်ဆၣ်တပၤန့ၣ်မ့ၢ်နီၤ. การก่อสร้างเพิ่มเติมด้วย ท่ามกลางมาตรการตัดไฟตัดน้ำมัน ဒီးလၢတၢ်ဖဲန့ၣ်နာ်က့န့ၣ် ဖျါလၢပှၤ ခီမီန့ၣ် တဲဝဲဒၣ်ပှၤတ့ထီၣ်ဝဲတရူးလီၤမ့ၢ်ဒီး တဲဝဲတၢ်လီၢ်တၢ်ကျဲဖဲန့ၣ် กดดันแก๊ง call center ของทางรัฐบาลไทย ติดตามจากรายงานคุณฐปณีย์ เอียดศรีชัยค่ะ ด้านหลังนี่คือเมืองสแก အဝဲန့ၣ်တၢ်တဂၤမံၤလၢ ခူထၣ်ပနံၣ်အစံးဆါ အဝဲဒၣ်ဟံးဝဲတၢ်ကစီၣ်ဒီး အဝဲတဲဝဲဒၣ်လၢတၢ်သူၣ်ထီၣ်သ့ၣ်တဖၣ်အံၤ ပှၤတ့ထီၣ်ဝဲလၢပှၤကလံၣ်အီၣ်လီၤဆါအဂီၢ်ကဒီးလီၤ တဲဝဲဒၣ်. မ့ၢ်နီၤ အဝဲတဲပၠးသုလၢအဖုၣ်လီၤမ့ၢ် ဒီးလၢပှၤသံကွၢ်ဝဲဒၣ် ဖဲန့ၣ် ပှၤသံကွၢ်ဝဲဒၣ်ခ့ယၣ်တဂၤအံၤမ့ၢ်နီၤ ခ့ယၣ်တဂၤအံၤ จากริมน้ำเมยประมาณ 10 กิโลเมตร เขาบอกว่าเริ่มมีตั้งแต่ช่วงตี 2 พร้อมเพื่อน ဝဲစံၣ်ဖျိးစးလၢမုၢ်ဂီၤခီ 2 နၣ်ရံၣ်ဒီး ဟဲတုၤဂီၤလၢယိၤကီၢ်တပၤမ့ၢ် เพื่อนเหยื่อชาวต่างชาติ 50 คน ที่นัดหมายกันหนี ဒီးတဲဝဲဒၣ်ခဲလၢာ်ကၠီပျီန့ၣ် ပှၤကအိၣ်ဂၤ 50 လၢ တဲသကွၢ်လၢကစံၣ်ဖျိးနၤဂၤ ပၣ်စံၣ်ဖျိးတပူၤဘၣ် တဲဝဲဒၣ် ပူၤအီၤတဂၤလီၤ เลยต้องปีนรั้วข้ามกำแพงที่สูงมาก ทำให้หลายคนหนีไม่ทัน เพราะถูกกาดชาวจีนที่เป็นผู้คุมตามจับได้ အဃိန့ၣ်တဲဝဲဒၣ် ပှၤလၢအစံၣ်လၢဂၤပၣ်ဒီး ပှၤဖီၣ်ကဒါဂီၤချုးမ့ၢ် တဲဝဲဒၣ်န့ၣ်မ့ၢ်နီၤ รวมถึงทหารกะเหรี่ยง DKBA ที่มีการสกัดพื้นที่ไว้ ဒီးတဲလၢအဂၤန့ၣ်အိၣ်ဒီး DKBA က့ DKBA န့ၣ် အိၣ်ခိးလီၤတၢ်ဖဲန့ၣ် ဒ်သိးလၢမ့ၢ်စံၣ်ဝဲအဂီၢ်ဒီး ခီမ့ၢ်စံၣ်လီၤဒီး ကအိၣ်ခိးဝဲဒၣ်လၢ ခီမီန့ၣ်ကဖီၣ်ဝဲယၤန့ၣ်မ့ၢ် ဒီးတဲဝဲယၤန့ၣ်မ့ၢ်နီၤ ทำให้เขาหนีรอดมาได้เพียงคนเดียว တဲဝဲဒၣ်စံၣ်ဖျိးန့ၢ်ချုးတဂၤလီၤဝဲန့ၣ် สภาพร่างกายจึงมีบาดแผล ဒီးအဝဲတဲဝဲအစုဒုဘျီလၢဘၣ်ဒိဘၣ်ထံးလီၢ်အိၣ်မးယဲန့ၣ် ทั้งที่แขนและเท้าบวม ဒီးတဲဝဲဒၣ်အစုအခီၣ်ဒုညီထီၣ်လၢကၠီပျီ, ဒီးဟဲက့ၤပၢၢ်ထီၣ်တၢ်တဂၤ ဘၣ်သ့ၣ်နကွၢ်ဒု, တၢ်နကတဲလၢလံၣ်အီၣ်ဆၣ်ဒီး မ့ၢ်လံၣ်အီၣ်ဆၣ်ဒီး လံၣ်အီၣ်ဆၣ်ဒွးဒၣ်ဝဲ ဟဲက့ၤပၢၢ်ထီၣ်ဒု အတလီၤဂာ်လၢၤလၢပှၤခူပှၤဝ့ၢ်လၢၤဘၣ်ဒီး ညၣ်သူပၠးလံ Here in Myanmar, that camp, you go through a lot. These people don't care about you. They အဃိန့ၣ် တဲပှၤသ့ၣ်တဖၣ်တမ့ၢ်လၢကကနၣ်ယၤ အဝဲသ့ၣ်မၤနၤဃ့နၤက့ ဘျီမၤဒၢၣ်နၤလီၤတဲဝဲ แกมเมอร์ โดยไม่ได้ยินยอม เพราะมีบริษัทจัดหางานที่เคนยาประกาศรับสมัครเป็นเชฟร้านอาหารในไทย ဒီးတဲစးထီၣ်ဝဲဒၣ်ပှၤတဲန့ၣ်လၢခ့ယၣ်ကီၢ်လီၤမး လၢကီၢ်ခ့ယၣ်န့ၣ် အိၣ်တဘူးလၢ Africa န့ၣ် ပှၤတဲလၢဟဲမၤတၢ်လၢယိၤကီၢ် ဟဲကဲဝဲဒၣ် ပှၤဖီတၢ်ကဲဝဲဒၣ် chef မး ပှၤဖီတၢ်ခိၣ် တုၤလၢဟဲတုၤလီၤဒီး ဆီဆီလဲၤတုၤလၢန့ၣ်တပၤမးနီၤ ဒီးတၢ်ကစီၣ်ဒီး အဝဲတဲပၠးဖးထီမးညါမး အဝဲန့ၣ် ဒီးယဆိကမိၣ်အဝဲန့ၣ် 1,000. There are more than 1,000. There are အဝဲန့ၣ်တဲဝဲဒၣ်အိၣ်အါန့ၢ်ဒံးအဂၤ 1000 န့ၣ်မး ပှၤလၢပှၤလံၣ်အီၣ်န့ၣ်မး ဒီးဒိၣ်မးအဝဲတဲပၠးဖဲန့ၣ်မးနီၤ ไฟและเน็ตสตาร์ลิงก์เท่านั้น รูปแบบของเมืองสแกมเมอร์ที่เติบโตขึ้นโดยกลุ่มมาเฟียจีน ဒီးခီမီပှၤအိၣ်လၢထံဝၣ်ပၢ်န့ၣ်ဒုး တဲဝဲဒၣ်ပှၤအိၣ်လၢ scammer တၢ်လီၢ်သ့ၣ်တဖၣ်ဒီး အါတက့ၢ်သူဝဲဒၣ်စဲး, စဲးလၢ ခီမီတဟံးဝဲမ့ၣ်အူလၢယိၤကီၢ်ဘၣ်စဲး, ဒီးမ့မ့ၢ်လၢ internet အီၤဒီး သူဝဲလၢ Starlink, Starlink န့ၣ် တလိၣ်ဟဲခီဖျိလၢယိၤကီၢ်ဘၣ် ခီနပှ့ၤန့ၢ်တၢ်ပှၤတၢ်လီၢ်ဝံၤလီၤဒီး အဝဲဟဲ direct လၢ dot လၢကလံၤကျါလၢတၢ်ပှၤကိၣ်လီၤမးနီၤ. ที่จะย้ายสถานที่ไปเรื่อยๆ หากมี ဒီးအဝဲဒၣ်ပှၤလံၣ်အီၣ်တၢ်တဖၣ်ဒီး တ့ထီထီၣ်ဝဲဒၣ်, တ့ထီထီၣ်ဝဲတၢ်လီၢ်တၢ်ကျဲရုၢ်ရုၢ်လီၤမးနီၤ. ဒီးအဝဲတဲဒုးဒီဒူၣ်ညါမး ဒီးအဂၤတမံၤဒီး ခီဖျိလၢပှၤပံးဝဲဒၣ် ပာ်ပ့ၤဝဲသိ ပာ်ပ့ၤမ့ၢ်အိၣ်ဒီးလၢထံဝဲလၢ ပတဲမးလၢထံဝဲခီလၢပှၤကညီကီၢ်တပၤန့ၣ်ဒုး လၢတၢ်ပှ့ၤထီၣ်မး သိပှ့ၤထီၣ်ဖးအါမး တဲပျးဝဲ, ဒီးလၢအဂၤတခါန့ၣ် တဲစ့ၢ်ကီးဝဲတခါလၢ တၢ်တခါယအဲၣ်ဒိးတဲပျးသုဒီးကနၣ်သကဲး KNA พร้อมกับข้อความผ่านเฟซบุ๊ก ระบุว่า ขอย้ำเตือนว่ารัฐบาลต้องทำมากกว่าที่เป็นอยู่ ในการปราบปรามแก๊งคอลเซ็นเตอร์ มิฉะนั้นมันจะไม่จบ วันนี้ขอ အခီပညီန့ၣ် အဲၣ်ဒိးတဲဝဲဒၣ်လၢဝဲ Rangsiman Rome န့ၣ် တၢ်လၢ Rangsiman Rome န့ၣ် အကဲဝဲယိၤပပှၢ်တဂၤ, တမ့ၢ်ပဒိၣ်ဘၣ်နီၤ ကနၣ်မ့ၢ်ထံပပှၢ်, အကဲဝဲယိၤပပှၢ်တဂၤလၢအမၤတၢ်ဃးလၢတၢ်ဘံၣ်တၢ်ဘၢ လၢထံကီၢ်တၢ်ဘံၣ်တၢ်ဘၢန့ၣ်မ့ၢ်နီၤ အဝဲတဲဝဲဒၣ်လၢယိၤပဒိၣ်န့ၣ် ကဘၣ်ခီမီန့ၣ် ကဘၣ်ပာ်ပနီၣ်ဝဲလၢသုးခိၣ်ဆံသူးန့ၣ် လၢအကဲဝဲဒၣ်ပှၤတဂၤလၢမၤကမၣ် တၢ်သိၣ်တၢ်သီ မၤကမၣ်ပှၤလံၣ်အီၣ်လီအီၣ်ဆၣ် ဒီးယိၤပဒိၣ်န့ၣ် ကဘၣ်ဖီၣ်ဃံးအီၤမ့ၢ်နီၤ ခီမီန့ၣ် အဝဲဒၣ်လၢတၢ်ကဘၣ်ဖီၣ်အီၤမ့ၢ်နီၤ အဝဲန့ၣ် Rangsiman Rome န့ၣ် အဝဲတဲဝဲဒ်န့ၣ်မ့ၢ်နီၤ တၢ်လၢယအဲၣ်ဒိးတဲအီၤဒ်န့ၣ် ယိၤအီၤဒ်န့ၣ် ဆိကမိၣ်တနၢ်ပၢၢ်တၢ်ခဲလၢာ်က့ဘၣ်. ဘၣ်မနုၤန့ၣ် တၢ်လၢသုးခိၣ်ဆံသူးန့ၣ် ကဲဝဲယၤသိးနဲၣ်ရွဲၣ်တဂၤလီၤ ပှၤလၢအဒိၣ်န့ၢ်ဆံသူးန့ၣ် အိၣ်ဒီဒူၣ်န့ၣ် မ့ၢ်အဲၣ်ဒိးဖီၣ်ဝဲန့ၣ် ကဘၣ်ဖီၣ်ပှၤလၢအဒိၣ်န့ၢ်ဆံသူးဒူၣ်န့ၣ်မ့ၢ်နီၤ. အဃိန့ၣ်ဒီး ပှၤဒိၣ်န့ၢ်ဆံသူးနာ်က့လၢမဲၢ်ဆီပူၤန့ၣ်အိၣ်က့လီၤမး ခီမီန့ၣ် ကဘၣ်ဖီၣ်ဝဲကၠီလီၤ အိၣ်လၢမဲၢ်ဆီယၤ အိၣ်ဖဲလဲၣ်အိၣ်ဖဲလဲၣ်ညါ ဘၣ်ဖီၣ်ဝဲလၢကၠီလီၤ မ့ၢ်တချုးလၢဖီၣ်မၤဆံသူးဘၣ် တချုးလၢဖီၣ်သုးခိၣ်ဆံသူးဘၣ် သုးခိၣ်ဆံသူးန့ၣ် အိၣ်န့ၣ်လၢတၢ်ဖီလာ်တဆီန့ၣ် ပှၤလၢအထုးပျံၤသုးခိၣ်ဆံသူးဒူၣ်န့ၣ် ကဘၣ်ဖီၣ်ဝဲလၢကၠီလီၤဝဲန့ၣ် အခီမီန့ၣ် အဲၣ်ဒိးဖီၣ်ဝဲန့ၣ်မ့ၢ်နီၤ. အဝဲန့ၣ်တခါဒီး ဒိယိၤပဒိၣ်မ့ၢ် ပာ်ပနီၣ်ဆံသူးန့ၣ်လၢပှၤတဂၤလၢ အအီၣ်ဟုၣ်အီၣ်ဘၣ် အခီမီလံၣ်အီၣ်လီဆၣ်မၤသကိးစကဲမးဒီး ခီမီလၢသုးခိၣ်ဆံသူးတခီပၤဒီး အဝဲဟဲဃီၤလၢယိၤကီၢ်ဒုးတညီလၢၤဘၣ်မ့ၢ်နီၤ. ဒီးအဂၤတမံၤအီၤဒုးန့ၣ် အကလဲၤဒ်သိးသုးခိၣ်လၢပှဲၤမး လၢညါသုးခိၣ်လၢပှဲၤနာ်က့န့ၣ် ယိၤပာ်ပနီၣ်လၢ မၤကသံၣ်မူၤဘှီးဒီးလၢခံလၢဟဲလၢယိၤကီၢ်တန့ၢ်လၢၤဘၣ်မ့ၢ်နီၤ. အဝဲန့ၣ်သုးခိၣ်ဆံသူးနာ်က့ ယိၤမ့ၢ်မၤဝဲတပှၢ်တၢၢ်ညါဒီး ကကဲသးန့ၣ်လီၤ. အဝဲဟဲလၢယိၤကီၢ်နာ်က့တန့ၢ်လၢၤဘၣ်မ့ၢ်နီၤ. အဝဲန့ၣ်မ့ၢ်တၢ်ဒၣ်ဝဲန့ၣ် မ့ၢ်တၢ်တခါလၢယအဲၣ်ဒိးတဲလၢ ပှၤသးပှၢ်တဖျးလၢဂၢၢ်လီၤလီၤကတၢ်မး, ဖျးလၢဂၢၢ်အီၣ်လၢလီၤကတၢ်. အဃိန့ၣ် တၢ်လၢ scammer အိၣ်လၢကိးကိးမ့ၢ်ဂ့ၤ, scammer အိၣ်ဝဲဒၣ်လၢပှၤကညီတၢ်လီၢ်တဘျုးတီၤဒီး နီၢ်ကီၢ်န့ၣ် ဒ်သိးယတဲလီၤဝဲပှၤကညီန့ၣ် ခီဖျိလၢတမ့ၢ်လၢပထံသဘျ့ကီၢ်သဘျ့အိၣ်ဘၣ်အဃိန့ၣ်ဒီး ကိးလီၤဝဲကိးလၢ sovereign title, sovereign power န့ၣ်တအိၣ်ဘၣ်. ထံကီၢ်တၢ်စိတၢ်ကမီၤန့ၣ်တအိၣ်ဘၣ်. အိၣ်ဒၣ်တၢ်ထဲလၢ ပှၤကၢ်သိးပှၤကညီသုးသ့ၣ်တဖၣ်န့ၣ် ပတဲလဲၣ် အိၣ်ဒၣ်တၢ်လၢ ပတဲလဲၣ် ဘၣ်ဟံးန့ၢ်ဝဲတၢ်ဘံၣ်တၢ်ဘၢဒီးယၤန့ၣ်လီၤမ့ၢ်နီၤ. အဃိန့ၣ် အဝဲန့ၣ် နကွၢ်ကွၢ်လၢအံၤန့ၣ် ယကပျးသုတခါလၢအံၤန့ၣ် เนื่องจากขาดแคลนน้ำมัน ทำให้ราคาน้ำมันปัจจุบันฝั่งเมียวดี ดีเซลลิตรละ 63 บาท 66 สตางค์ ส่วนน้ำมันเบนซินอยู่ที่ အဝဲန့ၣ် သိပှ့ၤထီၣ်တဲဝဲမ့ၢ်ယၤနီၤ အဃိန့ၣ် ယကပျးသုလၢတခါ တကဲဖိလၢ การฉ้อโกงออนไลน์และการค้ามนุษย์ใน အဝဲန့ၣ် ခီဖျိလၢပယီၤန့ၣ် အိၣ်ဒီး sovereign title, sovereign power အဃိန့ၣ် ပှၤမၤဖဲလဲၣ်မၤနာ်က့န့ၣ် ဘၣ်ဃးလၢထံဆၢကီၢ်ဆၢထံကီၢ်တဘ့ၣ်ဒီးတဘ့ၣ်န့ၣ် အတၢ်ရ့လိာ်န့ၣ် အိၣ်ဒၣ်တၢ်လီၤ. ပှၤထီၣ်လီၤသ့ၣ်တဖၣ်အံၤန့ၣ် အဝဲသူဝဲပယီၤ passport ဒီးကလီၤဝါကိးဝဲဒၣ်လၢ state န့ၣ် တၢ်အိၣ်ဒၣ်တၢ်လီၤန့ၣ် အဃိန့ၣ်ဒီး အဝဲပှၤကညီဖိန့ၣ် ဘၣ်တူၢ်ခီလီၤတၢ်ထီဘိလီၤ. ပှၤမၢအီၣ်နၤ ပှၤဟ့ၣ်နၤကျိၣ်စ့တဒိၣ်တဆံးလီၤဒီး ဘၣ်တူၢ်ခီလီၤလီၤမး. အဝဲန့ၣ်လၢရၤမတံပူၤန့ၣ် ပယီၤသုးအိၣ် ပယီၤပၢၤကီၢ်အိၣ် ပယီၤ ထံကီၢ်ပှၤမၤတၢ်ဖိအိၣ်ဆိးလီၤမ့ၢ်ဧါ အိၣ်ခဲလၢာ်လီၤ ရၤမတံပူၤန့ၣ်မ့ၢ်ဧါနီၤ. အဃိန့ၣ်ဒီး လၢတၢ်သူၣ်ထီၣ်ဘှီထီၣ်သ့ၣ်တဖၣ်န့ၣ် ပှၤဟ့ၣ်တၢ်ပျဲန့ၣ် မ့ၢ်ဒၣ်ပယီၤခဲလၢာ်လီၤ. ဒီးပယီၤဃီန့ၣ် အတအဲၣ်ဒိးမၤဝဲဘၣ်န့ၣ် လၢတၢ်ဂ့ၢ်မတၤလဲၣ်န့ၣ် ပယီၤန့ၣ် အဲၣ်ဒိးပျၢ်ပူဝဲဒ်သိးလၢပှၤကပာ်ဒ့ၣ်ပာ်ကမၣ်ပှၤကညီဖိဒ်သိးလၢ ပှၤကညီဖိန့ၣ် အမံၤခးဂီၤသၣ်ဂီၤဂီၢ်န့ၣ် တၢ်ဝဲမ့ၢ်ပယီၤမၤဝဲခဲလၢာ်လီၤ. မ့တမ့ၢ်လၢထံသဘျ့ကီၢ်သဘျ့အိၣ်ဘၣ်န့ၣ် ပယီၤန့ၣ် အကသူဝဲဒၣ်ဝဲလီၤ. ပှၤကညီဖိန့ၣ် အကဘၣ် တဲလၢကဘၣ်တူၢ်တၢ်ထီဘိလီၤ. အဝဲန့ၣ် ပှၤကမၤနၢၤအီၣ်ဃီနၤလၢအကျဲကလုာ်ကလုာ်လီၤ အဝဲန့ၣ် တၢ်ဂ့ၢ်ကီဝဲန့ၣ် တဲထီဘိလီၤ. မ့မ့ၢ်လၢနမ့ၢ်အိၣ်ဒီးနထံနကီၢ်နတၢ်သဘျ့ နမ့ၢ်ဂဲၤဆၢလၢထံသဘျ့ကီၢ်သဘျ့န့ၣ် တၢ်ဂ့ၢ်ဝဲန့ၣ် နမ့ၢ်အိၣ်ဒီးပဒိၣ်ပပှၢ်န့ၣ် တၢ်သူၣ်ထီၣ်ဖျၢၣ်ပှဲၤန့ၣ် နဝၢ်လီၤရှင်းဝံၤဘျီဃီန့ၣ် အဝဲတဲလဲၣ် လၢခံနွံသၢနွံတၢ်ပူၤန့ၣ် တၢ်သူၣ်ထီၣ်ဖျၢၣ်ပှဲၤန့ၣ် နရှဲအီၤန့ၣ်လီၤမး. နခီမီတဂၤလံၣ်အီၣ်ဆၣ်မတၤလီဆၣ် နရှဲအီၤန့ၣ်လီၤ. အဝဲန့ၣ် နမၤအီၤဒီးတမ့ၢ်တၢ်ဂ့ၢ်ကီဘၣ်. ဒီးပယီၤန့ၣ်မ့ၢ်အဲၣ်ဒိးမၤတပှၢ်တၢၢ်န့ၣ် တမ့ၢ်တၢ်ဂ့ၢ်ကီဘၣ်န့ၣ် ပယီၤတအဲၣ်ဒိးမၤဘၣ်. မ့ၢ်လၢယိၤန့ၣ် အဝဲဃ့တၢ်မၤစၢၤလၢပယီၤလဲၣ်ကိၢ်နာ်က့ ပယီၤန့ၣ် တအဲၣ်ဒိးကနၣ်ဃုာ်နီတစဲးဘၣ်. ပယီၤန့ၣ်တဲဝဲဒၣ် သုဒၣ်သုဆါန့ၢ်ပှၤလၢပူထီၣ်လီၤဒၣ်မ့ၣ်အူဖးဆါ, သုလၢသုမၤသကိးဒီးပှၤပူထီၣ်လီၤဒၣ်မ့ၣ်အူဖးဆါအဃိန့ၣ် ပတမၤဃုာ်သုဘၣ် လံၣ်အီၣ်ဒၣ်ဝဲသုတဲတံၢ် ယိၤန့ၣ် ပယီၤန့ၣ်တဲဘၣ်ယိၤယါန့ၣ်. အဃိဒီးယိၤန့ၣ်ဒီးကိၢ်လိာ်ဒၣ်ယိၤဒီးယိၤမၤဝဲဒၣ်သ့ၣ်တဖၣ်အံၤ, ဒီးအနီၢ်ကီၢ်ဒုန့ၣ် ပှၤလၢအမၤတၢ်န့ၣ် မ့ၢ်ဒၣ်ပယီၤသ့ၣ်တရူးသ့ၣ်လီၤမးနီၤ. အဃိန့ၣ်ဒီး အဝဲန့ၣ်မ့ၢ်ဒၣ်တၢ်ခီၣ်ထံးတပတီၢ်လီၤ. ခါဆူညါ ယဆိကမိၣ်ပှၤကညီဖိန့ၣ် ကဘၣ်တူၢ်ဘၣ်တၢ်ဒီဒူၣ်ဒံးမး အဝဲန့ၣ် ပတဲဝဲလၢ နအီၣ်ဘၣ်ဒီးနမံၤတဂ့ၤဘၣ် နတအီၣ်ဘၣ်ဒီးနမံၤတဂ့ၤဘၣ်မး အဝဲန့ၣ်. အဃိန့ၣ်ဒီး အဝဲမ့ၢ်တၢ်တခါလၢပှၤကညီဖိကဘၣ်သ့ၣ်ညါ, အဝဲဒီးတမ့ၢ်လၢသုးခိၣ်ဆံၣ်သူးန့ၣ် တမ့ၢ်ထဲလၢ အခီမီတကဲကဲတၢလၢသုးခိၣ်ဆံၣ်သူးဒ်ဒ်န့ၣ်လီၤ. အဒိခဲအံၤန့ၣ် ပှၤမ့ၢ်ဖီၣ်သုးခိၣ်ဆံၣ်သူးဝဲ သုးခိၣ်ဆံၣ်သူးမ့ၢ်အိၣ်ဘှံးသ့ၣ်ဂ့ၤန့ၣ် ပယီၤန့ၣ် ခးဃုန့ၢ်ဒီးပှၤလၢအသီတဂၤဂၤလီၤ. ကတရူးဒီးပယီၤဒၣ်န့ၣ် ကမၤတကိးအါလီၤန့ၣ် ကဃုန့ၢ်ပှၤလၢအသီတဂၤဂၤလီၤ ကမၤကဒီးဝဲ ကလဲၤတဆီတဆီတဆီလီၤမး. တၢ်လၢနထံနကီၢ်န့ၣ် တၢ်သဘျ့ဒိၣ်ဘၣ်န့ၣ် ပဒိၣ်ပပှၢ်ဒိၣ်ဘၣ်မ့ၢ်န့ၣ် ပှၤမၤတၢ်ဖဲလၢဝဲအဲၣ်ဒိးမၤလီၤ. ပှၤတဲနၤဖဲလၢဝဲအဲၣ်ဒိးတဲလီၤ မ့ၢ်လဲၣ် ပှၤသ့ၣ်ညါဝဲဒ်နစုၣ်နပျၢ်တအိၣ်ဘၣ်. ပှၤသ့ၣ်ညါဝဲလၢပှၤတဒူၣ်တမ့ၢ်လၢပှၤကဟုကယာ်တအိၣ်နီတဂၤဘၣ်. အိၣ်ဒၣ်ကစၢ်ကဟုကယာ်လီၤသးလီၤ. အဃိန့ၣ် ဝဲပှၤကညီန့ၣ် ခဲခဲအံၤ ပကစၢ်ကဟုကယာ်လီၤသးကိးဂၤဒဲးလီၤ. ပဒိၣ်ပပှၢ်လၢကဟုကယာ်ပှၤတအိၣ်ဘၣ်. DKBA, PC ဂ့ၤ BGF ဂ့ၤ KNLA ဂ့ၤန့ၣ် အိၣ်ဒၣ်ကဟုကယာ်လီၤကစၢ်သးကိးဂၤဒဲးလီၤ မ့ၢ်ဧါ. ပဒိၣ်ပပှၢ်အပဒိၣ်တအိၣ်ဘၣ်. KNU န့ၣ် တမ့ၢ်ပဒိၣ်ဘၣ်. KNU န့ၣ်တကိးသးလၢပဒိၣ်ယဲၢ်ဘၣ်. KNU န့ၣ်ကိးသးတၢ်ကရၢကရိလီၤ. ဒီး KNU န့ၣ် မၤတကိးဒီး NGO သ့ၣ်တဖၣ်လီၤ. ဒီး NGO မ့ၢ်ပျးမ့ၢ်လၢာ်န့ၣ် KNU န့ၣ်ကဲတၢ်ကိၢ်ထီၣ်လီၤ. အဃိလဲၣ် အဝဲန့ၣ် တၢ်တခါလၢပဘၣ်သ့ၣ်ညါ အဃိန့ၣ် ဝဲပှၤကညီဖိန့ၣ် မ့ၢ်ပထိၣ်ဃူထီၣ်ဖီၣ်လိာ်သးမ့ၢ်န့ၣ် တၢ်သးလီၤပလီၢ်မ့ၢ်အိၣ် သူၣ်ထီၣ်ကီၢ်သူလ့ၤပဒိၣ်မ့ၢ်န့ၣ် မ့ၢ်လဲၤဆူထံသဘျ့ကီၢ်သဘျ့န့ၣ် တၢ်ကွၢ်ဆၢၣ်မဲာ်ဒံးတကလုာ်တမ့ၢ်တၢ်ဂ့ၢ်ကီဘၣ်. အဒိနမ့ၢ်လဲၤဆူထံသဘျ့ကီၢ်သဘျ့န့ၣ် ခဲခဲနကွဲ နသုးဂံၢ်ဘါလၢနကမၤဝဲဒၣ် scammer မ့ၢ်တန့ၢ်ဘၣ် မ့ၢ်တအိၣ်ဘၣ်ဒီး နကိးဝဲဒၣ်ယိၤတၢ်မၤစၢၤ ယိၤလဲၤဃီၤလၢ ပှၤကညီကီၢ်တပၤသ့ နကိးတၢ်မၤစၢၤ မ့ၢ်ယိၤလဲၤမၤဝဲသ့ဒ်ယါန့ၣ် မ့ၢ်လၢထံကီၢ်တဘ့ၣ်ဒီးတဘ့ၣ် နမ့ၢ်လဲၤလၢထံသဘျ့ကီၢ်သဘျ့ လဲၤဝဲလၢထံကီၢ်တဘ့ၣ်တဘ့ၣ်တၢ်မၤစၢၤန့ၣ် အဝဲန့ၣ်နကိးနတၢ်နသုးဂံၢ်ဘါမ့ၢ်တအါဘၣ် နကိးဝဲယိၤသုးသ့ၣ်ဂ့ၤ ယိၤပှၤဘၣ်မူဘၣ်ဒါဟဲလၢနတၢ်လီၢ်တၢ်ကျဲဒီး မၤစၢၤနၤ တိစၢၤမၤစၢၤနၤ နမၤသ့တၢ်တဖၣ်န့ၣ် မ့မ့ၢ်လၢထံနကီၢ်အိၣ်န့ၣ် မၤသ့ခဲလၢာ်လီၤ မ့ၢ်လဲၣ် ထံကီၢ်တဘ့ၣ်တဘ့ၣ်န့ၣ် အိၣ်ဒီးတၢ်ရ့လိာ် ဒ်သိးတရူးန့ၣ် ဟဲဝဲဒၣ်လၢယိၤကီၢ်မးကီၢ်ထံး အဝဲကၢ်န့ၣ်မ့ၢ်နီၤ အဝဲန့ၣ် အဒိမ့မ့ၢ်လၢနမ့ၢ်အိၣ်ဒီးနကစၢ်ထံကစၢ်ကီၢ် နမ့ၢ်လဲၤလၢထံသဘျ့ကီၢ်သဘျ့အီၤဒုဒီး နမၤသ့မ့ၢ်တၢ်ဒ်န့ၣ် အခဲကဲအီၤဒု နအိၣ်မူဒ်သိးလၢပှၤဖီၣ်တၢ်စုကဝဲၤ နအိၣ်မူဒ်သိးလၢတၢ်ကရၢကရိန့ၣ် နမၤတၢ်မနုၤမးတသ့ဘၣ်. အဝဲန့ၣ် အတၢ်လီၤပယီၤသုးအိၣ်လၢရၤမတံရၢန့ၣ် အတဟ့ၣ်ခွဲးဘၣ်လၢယိၤကလဲၤဝဲဃီၤလၢထံဝါပၤန့ၣ် လ့ၤတက့ၤလီၤ တဟ့ၣ်ဝဲခွဲးဘၣ်. မ့ၢ်ပယီၤသုးမ့ၢ် ပယီၤပၢၤကီၢ်မ့ၢ် ပယီၤ ပှၤမၤတၢ်ဖိ ကိးလၢ အဝဲ ထံကီၢ်ပှၤမၤတၢ်ဖိသ့ၣ်တဖၣ်န့ၣ် လ့ၤတက့ၤလီၤ တဟ့ၣ်ယိၤတၢ်ပျဲဘၣ်လၢကလဲၤန့ၣ်တပၤန့ၣ် မ့ၢ်ဟ့ၣ်ဝဲဒၣ်ကဟ့ၣ်ဘၣ်ဒီထီၣ်ဝဲတစဲးတမှဲၤလီၤ. အဝဲန့ၣ်နမၤတၢ်မၤတသ့ဘၣ်ဖးကီညါ ဒီးအကတၢၢ်ကတၢၢ်အမံၤဟးဂီၤအမံၤဟးဂီၤလၢပှၤကညီလီၤ. နီၢ်ကီၢ်န့ၣ် ပှၤမၤတၢ်လၢပယီၤ မ့ၢ်ဒီးဖျးလၢဂီၢ်လၢလီၤကတၢ် တဲဝဲဒၣ် ဂုၢ်ဒုးဖျးလဲၤလူၤန့ၣ် အီၣ်ဒၣ်အီၣ်လီၤကတၢ်. အဝဲန့ၣ် တၢ်ဂ့ၢ်ကီဝဲန့ၣ် တၢ်ဂ့ၢ်ကီလၢပှၤကညီကဘၣ်ကွၢ်ဆၢၣ်မဲာ် အခီၣ်ထံးန့ၣ်ပတီၢ်ဒံးလီၤ တဲသုဝဲန့ၣ် ခါဆူညါန့ၣ် ကဟဲအါဒံး မ့ၢ်ဧါ ပှၤကညီန့ၣ်မ့ၢ်တလဲၤလၢထံသဘျ့ကီၢ်သဘျ့ဘၣ် မ့ၢ်ဟးတဲဒီးကီၢ်ပယီၤ federal မ့ၢ်ဟးတဲဝဲဒၣ် အဝဲ democracy န့ၣ် ပှၤကညီဖိန့ၣ် ကဘၣ်တူၢ်တၢ်အါန့ၢ်ဒံး အဝဲန့ၣ် တမ့ၢ်တၢ်ခီၣ်ထံးတဘျီဒီး တမ့ၢ်တၢ်ကတၢၢ်ဘၣ် ထံၣ်ဘၣ်ဝံၤလံ. တၢ်ဝဲန့ၣ် သ့ၣ်ယတဲဘၣ်ယဲန့ၣ် အတကမၣ်ဘၣ် ယတဲထီဘိလီၤ. အဃိန့ၣ် နမ့ၢ်တဲ federal န့ၣ် အိၣ်ဒၣ်နမၤန့ၢ်ကီၢ်ပယီၤထံရူၢ်ကီၢ်သဲးလီၤ. နမ့ၢ်တဲ democracy အီၤဒီး အိၣ်ဒၣ်နမၤန့ၢ်ကီၢ်အမဲရကၤထံရူၢ်ကီၢ်သဲး, နကစၢ်ထံရူၢ်ကီၢ်သဲးတအိၣ်ဝဲဘၣ်န့ၣ်, နမ့ၢ်တဲလၢထံသဘျ့ကီၢ်သဘျ့လၢကီၢ်သူလ့ၤတၢ်သဘျ့မးလီၤ. ကီၢ်သူလ့ၤထံရူၢ်ဝဲန့ၣ် နမၤတကစၢ်ထံရူၢ်ကီၢ်သဲးဘၣ် တဲဝဲဒၣ်. အဃိန့ၣ်ဒီး ပှၤကညီဖိန့ၣ် ခဲအံၤန့ၣ် ဘၣ်ကွၢ်ဆၢၣ်မဲာ်ဒၣ်ဝဲန့ၣ် လၢထံရူၢ်ကီၢ်သဲးလၢအတၢ်ခီဖျိလၢပှၤကညီသ့ၣ်တဖၣ်န့ၣ် အတမၤပှၤကညီထံရူၢ်ကီၢ်သဲးဘၣ်. မၤန့ၢ်ကီၢ်လီၤဝါတၢ်တနီၤ မၤန့ၢ်ပယီၤတၢ်တနီၤ. အဃိန့ၣ်ဒီး ပမ့ၢ်ကွၢ်ဒ်သိး BGF မၤဝဲခဲခဲအံၤန့ၣ် အတမ့ၢ်ထဲလၢ BGF တၢ်ကမၣ်ဘၣ် နီၢ်ကီၢ်န့ၣ် ပယီၤဟ့ၣ်ဝဲခွဲးလၢပှၤကဟဲသူၣ်ထီၣ်ဘှီထီၣ်တၢ်သ့ၣ်တဖၣ်န့ၣ်ဒီး တုၤလၢပှၤဟဲလီၤဒီး ဟဲက့ၤလၢအကလုာ်ကလုာ် မ့ၢ်အခီၣ်ထံးအါတဲဝဲကမၤတၢ် casino တခါ တုၤလၢပှၤဟဲလီၤ ဟဲဃုာ်ဒီးတၢ်လံၣ်အီၣ်လီအီၣ်ဆၣ်ဟဲကလုာ်ကလုာ်အဃိန့ၣ်ဒီး အကဲဝဲတၢ်ဂ့ၢ်ကီလၢပှၤကညီဖိအဂီၢ်မး တၢ်လၢပှၤကညီဖိအဂီၢ်ဒီး တၢ်ပတီၢ်လၢအတတုၤယဲၢ် ဆိကမိၣ်ကွၢ်မးနီၤ အပတီၢ်တတုၤဘၣ်ခီမး နနီၢ်ဒုးထီတပျၢ်ဒီး ပှၤဟဲထိဒီးနၤတဂၤ အိၣ်ဖံးဒံး အဝဲဒၣ်တလၢာ်မဲာ်ကွၢ်လီၤ လၢနထိထီၣ်တတုၤဘၣ်ယါယမ့ၢ် ခီမးဖုၣ်ထီပသံးဖးထီပယီၤအဃိန့ၣ်ဒီး ဘၣ်ဒိဆါလၢပှၤကညီန့ၣ် ဒ်သိးယိၤအီၤန့ၣ် နီၢ်ကီၢ်န့ၣ် တရူးအီၤဒုးဒ်သိးခိၣ်ကပူၤအီၤဒုးဟဲတဲဆိဝဲလံန့ၣ် တရူးန့ၣ်ဟဲလၢယိၤကီၢ်န့ၣ် ပှၤသ့ၣ်တဖၣ် ပှၤလံၣ်အီၣ်လီဆါလီၤဖီန့ၣ်သး အနီၢ်ကီၢ်ပှၤပာ်တရူးပျၢ်လီၤဝဲခဲလၢာ်လီၤ တဲသု ကျိၣ်စ့နာ်က့န့ၣ် တရူးထုးထီၣ်ဝဲခဲလၢာ်လီၤ တၢ်တရူးဂဲၤထံရူၢ်ကီၢ်သဲး ဝဲပှၤကညီဖိအီၤဒုးဒီးတကျၢၤဘၣ်ဒုးဒီး ပှၤကညီဖိအီၤဒုးဒီးတဲဆါလီၤသးလဲၣ် တရူးဂဲၤထံရူၢ်ကီၢ်သဲးဒၣ်ဝဲန့ၣ် တရူးဒီးပယီၤဂဲၤထံရူၢ်ကီၢ်သဲးအဃိန့ၣ် ဒ်သိးယိၤန့ၣ် ကအိၣ်ဝဲဒၣ်လၢတရူးအတၢ်ပၢဖီလာ် အခီမးန့ၣ် တၢ်ဂ့ၢ်ဝဲန့ၣ်လီၤ နီၢ်ကီၢ်န့ၣ် ခဲခဲန့ၣ် တရူးယိၤကီၢ်န့ၣ် စီၤဒံစါန့ၣ် ယတဲသုစီၤဒံစါန့ၣ် ထံကီၢ်အိၣ်ဘ့ၣ် 10 န့ၣ် ပှၤလၢအအိၣ်ဝဲဒၣ်လၢ ကီၢ်မုၢ်နုာ်ဖိ ပှၤလၢအမၤသကိးဒီးကီၢ် ပှၤယူရိၣ်ဒီးပှၤအမဲရကၤလီၤတံၢ်လီၤဆဲးထီဘိလၢ တပယူၢ်ဃီလၢအဆၢထၢၣ်တဲာ်ဘၣ်န့ၣ် အိၣ်ယိၤကီၢ်တဘ့ၣ်လီၤ. ထံကီၢ်လၢအဂၤဒၣ်န့ၣ် မၤဝဲဒၣ် လၢဘၢထံထံဖျါထံထံခဲလၢာ်လီၤ. အဃိန့ၣ် တရူးန့ၣ် အကွၢ်ယိၤန့ၣ် တဘၣ်နီတဘျီဘၣ်ဖးယံာ်လံနာ်က့န့ၣ် ဒ်သိးလၢယိၤန့ၣ် ကလဲၤနုာ်လီၤဝဲလၢတရူး အဖီလာ်ကန့ၢ်အဂီၢ်န့ၣ် ဒၣ်ဝဲတရူးမၤဝဲဒၣ်. ခီပညီနမ့ၢ်ကွၢ် casino ပှၤလုၢ်အီၣ်လီၤအီၣ်ဆၣ်န့ၣ် တအိၣ်ထဲရွှေကုက္ကိုဒီး KK Park ဖဲဒၣ်န့ၣ်ဘၣ်, လၢကပူၤဆါန့ၣ် ဒီဒူၣ်အိၣ်က့လီၤ, လၢလါအိၣ်ဒီးအိၣ်ဒီဒူၣ်, အဃိန့ၣ် ထံကီၢ်အိၣ်လၢယိၤကီၢ်န့ၣ် အိၣ်ဘူးဝဲဒၣ်လါအိၣ် ကပူၤဆါ ဒီးကီၢ်ပယီၤ, ကီၢ်သၢဘ့ၣ်န့ၣ် ပယီၤတရူးကဝီၤရံၣ် ကဝီၤကနၤလံမ့ၢ်ညါ, အဃိန့ၣ်ဒီး ယိၤန့ၣ်ခါဆူညါန့ၣ် ယဆိကမိၣ်န့ၣ် အဝဲကဘၣ် ဘၣ်သ့ၣ်သ့ၣ်န့ၣ် အဝဲကဘၣ်သုးဘူးကသးလၢတရူးအိၣ် လီၤ မ့ၢ်တဘူးသုးဘူးအတရူးအိၣ်ဘၣ်နာ်က့, မ့တမ့ၢ်အမဲရကၤ မ့ၢ်အမဲရကၤ ယူရိၤဒီး မ့ၢ်တမၤစၢၤဘၣ်ဒီး တၢ်ဂ့ၢ်တဖၣ်ဒီး အဝဲကီမးကီမးန့ၣ်, ခီဖျိလၢယိၤ တခီဖျိတရူး တခီဖျိလၢယိၤအီၤဒုန့ၣ် အကဲဝဲတၢ်လီၢ်တခါလၢလဲၤအီၤလဲၤလီၤညီအဃိန့ၣ်ဒီး တရူးန့ၣ်သူဝဲဒၣ်ကျဲတခါလၢပှၤခဲလၢယိၤကီၢ်ဝံၤလီၤလဲၤလဲၤဆူကီၢ်ပယီၤယါန့ၣ်မ့ၢ်နီၤ တၢ်လံၣ်အီၣ်လီအီၣ်ဆၣ်, နီၢ်ကီၢ်အီၤဒုန့ၣ် ယိၤန့ၣ်ဒု မ့မ့ၢ်လၢထဲပှၤလံၣ်အီၣ်လီအီၣ်ဆၣ်တခါန့ၣ် အီၤဒု ယဆိကမိၣ်န့ၣ် တၢ်ဂ့ၢ်ကီတအိၣ်လၢအကိၣ်က့ဘၣ်, လၢပှၤထံဂၤကီၢ်ဂၤ နာ်က့ပှၤလံၣ်အီၣ်လီအီၣ်ဆၣ်ဒီးလံၣ်အီၣ်ဃုာ်ဒီးယိၤထံဖိကီၢ်ဖိလီၤ, ယိၤထံဖိကီၢ်ဖိန့ၣ် တူၢ်တန့ၢ်ယ့ၢ်ဘၣ်အဃိန့ၣ်ဒီး ကဲတၢ်ကီတၢ်ခဲယဲ, အဃိန့ၣ် မ့မ့ၢ်လၢပယီၤဒု တၢ်ဘၣ်ဃးလိာ်ဘၣ်ပယီၤဒု, ပယီၤဒီးအဝဲ ဆ့ၣ်နီၤလၢ နေပြည်တော် လၢ ပယီၤဆ့ၣ်နီၤလၢ နေပြည်တော် ဆ့ၣ်နီၤအိၣ်လၢအဝဲဒၣ်ဝ့ၢ်တကူၣ်န့ၣ် အီၣ်ဘၣ်လၢဖးထံဘှၢဘှၢ, သုမ့ၢ်တနာ်သုလဲၤလီၤကွၢ်လၢဝ့ၢ်တကူၣ် နေပြည်တော် န့ၣ် ပယီၤဆ့ၣ်နီၤအီထံချီဆၢလၢဖးထံဘှၢဘှၢ တၢ်ကိၢ်တၢ်ဂီၤမးတဘၣ်နီတမံၤဘၣ်. ပမ့ၢ်တဲနာ်က့ ပှၤပံၤမ့ၣ်အူလၢ ပှၤပံၤမ့ၣ်အူ ပှၤပံၤထံလၢရၤမတံအီၤ, ပယီၤအီထံချီအပိာ်မးတဟးဂီၤဘၣ်, ဆ့ၣ်နီၤအီဘၣ်ဘှၢဘှၢအီဘၣ်ဒီး အဝဲဒၣ်အဃိန့ၣ် တၢ်လၢပယီၤမၤဝဲခဲခဲအံၤ, အဃိန့ၣ်ဒုးဘၣ်ဒိဆါဝဲပှၤကညီဖိဒုး ပကဘၣ်တူၢ်တၢ်တမ့ၢ်တၢ်တနံၣ်ခံနံၣ် ကဘၣ်တူၢ်တၢ်, ပှၤကညီမ့ၢ်တဂဲၤသူၣ်ထီၣ်ကီၢ်သူလ့ၤပဒိၣ်ဘၣ် မ့ၢ်တလဲၤလၢထံသဘျ့ကီၢ်သဘျ့ဘၣ်န့ၣ် တၢ်ဂ့ၢ်တကတၢၢ်နီတဘျီကလဲၤ ခဲန့ၣ်ကဲလီၤ. ကမၤဝဲတခါဝံၤတခါတခါ သုဘၣ်ကွၢ်လိ သုဘၣ်ကွၢ်လၢ Africa န့ၣ် Africa န့ၣ် ပှၤဂဲၤတပှၢ်တၢၢ်န့ၣ် ဒုးတၢ်ဒုးလိာ်သးယၤလိာ်သး South Republic of Congo မ့ၢ်ဂ့ၤ Nigeria မ့ၢ်ဂ့ၤ ထံကီၢ်တဘျုးဘ့ၣ်မးနီၤ, အဝဲထံကီၢ်သ့ၣ်တဖၣ်န့ၣ် ပှၤဂဲၤအီၤန့ၣ် လၢအပတီၢ်ထီန့ၣ် မၤဝဲတဘၣ်ဘၣ်ဝဲဒီး တၢ်လၢပှၤဂဲၤတပှၢ်တၢၢ်နၤန့ၣ် ဟံၣ်တဖျၢၣ်ပူၤဒၣ်လဲာ်န့ၣ် တၢ်အဲၣ်တၢ်ကွံတအိၣ်ဘၣ်, ဖိထိဒီးပၢ် ပၢ်ထိဒီးဖိ, အဃိန့ၣ် ပှၤဂဲၤ တၢ်လၢပှၤဂဲၤနၤ တၢ်ဒုးန့ၣ် ဝဲဒၣ်လၢတၢ်ဒုးလၢအတကွံာ် တၢ်ဒုးလၢနကလုာ်, ပမ့ၢ်ကွၢ်သိးလၢ DKBA အစိၤန့ၣ် ပှၤဒီဖိပၢ်မးမၤသံလီၤကသးဒံး ဖိက့ၤမၤသံက့ၤပၢ်ဒီး ပနၢ်ဟူဘၣ်, ပၢ်က့ၤမၤသံက့ၤအဖိ ဒုးတနၢ်ဟူဘၣ်ဘၣ်, မ့မ့ၢ်လၢဖိက့ၤမၤသံပၢ်ဒီးနၢ်ဟူဘၣ်မး, လၢ DKBA အစိၤန့ၣ် ပှၤဒီပုၢ်ဝဲၢ်နာ်က့ဒီး မၤသံအသးဘၣ်သ့ၣ်ကိး မ့မ့ၢ်လၢဒီမုၣ်ဒီတခွါလိၣ်တဲလၢၤဘၣ် ဒီမုၣ် မၤသံလိာ်သးဒီဒူၣ်အဝဲ တၢ်ဒုးကီၢ်ပယီၤဝဲန့ၣ် အကဲဝဲတၢ်တခါလၢ တၢ်အ့ၣ်လိာ်ဝါလိာ်ဟံၣ်ဖိဃီပူၤ တၢ်အ့ၣ်လိာ်ဝါလိာ်လၢ တၢ်ဘၣ်စဲဘၣ်ကီဒိၣ်မး, မ့တမ့ၢ်လၢနကဂဲၤဆၢလၢထံသဘျ့ကီၢ်သဘျ့ဘၣ်န့ၣ် ပှၤကညီဖိန့ၣ် ကဘၣ်အ့ၣ်လိာ်သးလီၤ. ခဲခဲန့ၣ် ပှၤတထံၣ် ပှၤတဲဆါ BGF ပှၤတဲဆါ DKBA လဲၣ်ကိၣ်လီၤ. အနီၢ်ကီၢ်န့ၣ် DKBA BGF န့ၣ် ယတဲသု အကသါလၢဟုနုာ်သးက့လီၤ. အဃိန့ၣ်ဒီး ပှၤကညီတနီၤတဲလၢဟဲက့ၤမၤသကိးတၢ်ခဲလၢာ်န့ၣ် ဟဲက့ၤမၤသကိးတၢ်သ့ၣ်ဂ့ၤ, မ့တမ့ၢ်လၢနဂဲၤဆၢလၢထံသဘျ့ကီၢ်သဘျ့ဘၣ်န့ၣ် အဘျုးတအိၣ်နီတမံၤဘၣ် ယတဲသု. မ့ၢ်လၢတချုးလၢမၤနပျီလီၤဘၣ်ခါန့ၣ် တချုးလၢ DKBA ကဲန့ၣ် ပှၤကညီန့ၣ်အိၣ်ဖးဖှိၣ်ညါ နဒုးပယီၤတန့ၢ်ဘၣ်. ပယီၤထီၣ်ခးတပှၢ်တၢၢ်ယသးမီပက့ၢ်ဒီးန့ၣ် ပှၤကညီထွဲလီၤ. အဝဲန့ၣ်တၢ်သ့ၣ်တဖၣ်န့ၣ် ပဘၣ်နၢ်ပၢၢ်မး, နမ့ၢ်ကပာ်ဖှိၣ်အသးတလိၣ်ဃီလံလီၤန့ၣ် နကဘၣ်လဲၤလၢထံသဘျ့ကီၢ်သဘျ့လီၤ. နကဘၣ်သူၣ်ထီၣ်ပဒိၣ်ပပှၢ်လီၤ. နကဘၣ်မၤတၢၢ်တဲာ်လီၤဖဲညါန့ၣ်. အဝဲန့ၣ် နမ့ၢ်လဲၤလၢထံသဘျ့ကီၢ်သဘျ့ နကဘၣ်တူၢ်ဘၣ်တဘျီလီၤ. အဝဲန့ၣ်မ့ၢ်တလဲၤလၢထံသဘျ့ကီၢ်သဘျ့ဘၣ် ပှၤကညီဖိကဘၣ်တူၢ်လိာ်စိၤလီၤ. သုမ့ၢ်နာ်ယၤဒီးနာ် မ့ၢ်တနာ်ဘၣ်ဒီးဝံၤလီၤ. အိၣ်ဒၣ်ယနီၢ်တဂၤ ယတၢ်ထံၣ်ဒီးယတဲပၠးသုလီၤ. ယမၤယဖးပၠးလံာ်လၢယဖးလၢယမၤပၠး research န့ၣ် အနံၣ် 10 ဘျဲၣ် 20 အတီၢ်ပူၤန့ၣ် အလီၤဆီဒိၣ်ဘၣ်. သုမ့ၢ်မၤတၢ်ကီၢ်ပယီၤ federal ကီၢ်ပယီၤ democracy အဝဲဒၣ်ဒုးလီၤပှီၢ်ဝံသုးမီၤစိရိၤန့ၣ် တလီၤဆီသုးမၤသံသပှၢ်ကလုာ် သုးမီၤစိရိၤကဘၣ်လီၤ သုးမီၤစိရိၤကဘၣ်လီၤပှီၢ်န့ၣ် နၢ်ဟူလူၤမၤနၢၤပျီ ကဲထီၣ်သီခါလံ. ခဲခဲမၤနၢၤပျီသံ မၤနၢၤပျီ မၤနၢၤပျီက့ၤမူထီၣ်ကဒီးသီတဘျီလံ. သုးမီၤစိရိၤကဘၣ်လီၤပှီၢ်တဒုလီၤ. မၤနၢၤပျီမ့ၢ်သံဒီးဂၤတဝီဒီး အမ့ၢ်ဟဲကတၢၢ်ထီၣ်ကဒီးနာ်က့န့ၣ် သုးမီၤစိရိၤကဘၣ်လီၤပှီၢ်လီၤ အလီၤဆီဒိၣ်ဘၣ်. ပယီၤသုးဝဲန့ၣ် နကဒုးအီၤကလီၤပှီၢ်ဘၣ်န့ၣ် မ့တမ့ၢ်လၢတရူးဒီး Russia ပျၢ်စုဘၣ်န့ၣ် အတမ့ၢ်တၢ်ညီကၣ်က့ၤဘၣ်. Russia ဒီးတရူးမ့ၢ်ပျၢ်စုဒုး ဘၣ်သ့ၣ်သ့ၣ်ပယီၤသုးဒုး အလီၤပှီၢ်ကသ့မးနီၤ. အဃိန့ၣ် ခဲကဲနတရူးဒီး န Russia ဒီးပယီၤ Russia တရူးကပျၢ်စုနီတစဲးဝဲလဲၣ် တၢ်ဝဲ ကွၢ်လၢတၢ်အိၣ်သးန့ၣ် တၢ်ဘၣ်ဘျုးအိၣ်ယံာ်ဒီးအဃိန့ၣ် တၢ်ဝဲဂဲၤထံကီၢ်ဂဲၤ ခံကထၢသၢကထၢ ပှၤကညီဖိနကဂဲၤအီၤလၢ NGO တၢ်မၤ နကမၤလၢတၢ်ဖီလာ် နချုးပှၤခံနီတဘျီဘၣ်. ကဲပှၤကညီဖိနဘၣ်ဒိဆါ ပှၤလၢဘၣ်ဒိဆါကတၢၢ်ဒီးထံဖိကီၢ်ဖိကမျၢၢ်လီၤမး. အဒူဖိတဝါဖိဒီးဘၣ်ဒိဆါကတၢၢ်လီၤ. ပယီၤဒုးတကနၣ်ဝဲဘၣ် ပယီၤဒုးတုၤလၢမၤသံလီၤမၤသံလီၤ ပယီၤန့ၣ် သီခါအီၤတမၤသံ တၢ်ဖှိၣ်တၢ်တမၤသံလီၤ သဝီဖှိၣ်အီၤတမၤသံလီၤ. မ့ၢ်တုၤလၢကကွံာ်လီၤဝဲဒၣ် ဟဲကွံာ်လီၤဘီလီၤန့ၣ်န့ၣ် မ့ၢ်ယသီခါပျၢ်ဒီး ကွံာ်လီၤဝဲဒၣ်လီၤ တြီၤဒီးကွံာ်လီၤဝဲဒၣ် သဝီပူၤဒီးကွံာ်လီၤဝဲဒၣ်မ့ၢ်. အဃိန့ၣ် ပကဒုးပယီၤန့ၣ် ပှၤကဘၣ်အိၣ်လၢပလီၢ်ခံကဘၣ်အိၣ်, တထံၣ်န့ၣ် ပှၤအိၣ်လၢပလီၢ်ခံကဘၣ်သ့ဒီး အိၣ်လီၢ်ခံပှၤကဘၣ်အိၣ် ပှၤအိၣ်လၢလီၢ်ခံတအိၣ်ဘၣ်, ပှၤအိၣ်လၢပလီၢ်ခံတအိၣ်ဘၣ်, ပှၤအိၣ်လၢလီၢ်ခံတသ့ဘၣ်န့ၣ် ကဲတၢ်ဂ့ၢ်ကီ, ခဲပယီၤဟဲခးဝဲဒီးကဘီယူၤလဲၤလူၤနၤန့ၣ် နကပှ့ၤကျိခးကဘီယူၤတဖိးသဲစးဘၣ်, ပှၤဆါန့ၢ်နၤတဘူၣ်ဘၣ်, နစ့မ့ၢ်အိၣ်လံန့ၣ် ပှၤတဆါန့ၢ်နၤဘၣ် တၢ်ဂ့ၢ်ကီန့ၣ်, ခီဖျိနအိၣ်ဆၢထၢၣ်ဒ်သိးလၢ federal, ခီဖျိနအိၣ်ဆၢထၢၣ်ဒ်သိးလၢ နၤလူၤတဲလၢ federal ဘၢမါ, နၤလူၤတဲဒ်သိးလၢကဒုးလီၤပှီၢ်သုးမီၤစိရိၤ, မုၢ်တဂၤကလဲၤဆါန့ၢ်နၤလၢအခါ တၢ်ဝဲန့ၣ် အဝဲန့ၣ်တၢ်သ့ၣ်တဖၣ်န့ၣ် ပဘၣ်ကွၢ် စးကတၢၢ်န့ၣ် ပှ့ၤကဘီယူၤမ့ၢ်တန့ၢ်လၢ ပှ့ၤခးကျိခးကဘီယူၤမ့ၢ်န့ၢ်ဒုဒီး ကဘီကၢ်လီၤဝဲဒူဖိတဝီ ပှၤကိးညါဖးဒိၣ်ယၤ. အဃိန့ၣ် ပယီၤန့ၣ် နီၢ်ကီၢ်ပယီၤန့ၣ် တဘၣ်ဟဲခးလီၤတၢ်လၢပှၤတဝီဖိကျါဒီး တလိၣ်ပယီၤန့ၣ် နီၢ်ကီၢ်တလိၣ်ဟဲခးလီၤတၢ်လၢ အဝဲဒၣ်လၢဖၠါလၢတြီၤ ဘၣ်ဟဲခးတၢ်လၢမဲၢ်ဆီးပူၤ, ဒ်သိးအံၣ်စရ့လးမၤဝဲဒၣ်န့ၣ်, အံၣ်စရ့လးန့ၣ် အဝဲလဲၤခးတဘျီဃီလၢ Iran အဝ့ၢ်ခိၣ် လၢ Syria အဝ့ၢ်ခိၣ်န့ၣ်, အဝဲန့ၣ် ပယီၤန့ၣ် မ့ၢ်အဲၣ်ဒိးဝဲဒၣ်လၢပှၤ ပူထီၣ်လီတၢ်ရဲၣ်လီၤစှၤန့ၣ် ဘၣ်ဟဲခးလီၤလၢမဲၢ်ဆီးပူၤ, တၢ်ကလီၤစှၤဘၣ်တသ့မး, အဝဲလဲၤယၤမး ခဲခဲန့ၣ် ပှၤလၢအဂဲၤအီၣ်ထံရူၢ်ကီၢ်သဲး ပှၤလၢအမၤအီၣ်ကီၢ်ပယီၤထံရူၢ်ကီၢ်သဲးဒၣ်န့ၣ် အတအိၣ်လၢပှၤကညီကီၢ်ဘၣ် ယတဲသု အိၣ်လၢမဲၢ်ဆီး အိၣ်လၢဘီကီး အိၣ်လၢကီၢ်ချၢဆးကတၢၢ်လီၤ. အိၣ်လၢထံဂၤကီၢ်ဂၤန့ၣ် ဟးမၤအီၣ်ကီၢ်ပယီၤထံရူၢ်ကီၢ်သဲး, အဃိန့ၣ် ဒူဖိတဝီဖိဒီး ပှၤဘၣ်ကီ ဒူဖိတဝီဖိဒီး ဘၣ်တူၢ်ခီလီၤတၢ်လဲၤလိၤ, နမၤပံၣ်ဝဲလဲၣ် တၢ်ဝဲနအိၣ်လၢကျါ, နအိၣ်လၢကျါဒီး နခိၣ်ဆူၣ်အီၤတလ့ၤ နမဲာ်အီၤတလီၤထဲဝဲယၤ, အဃိန့ၣ် တဃၣ်ညါဒုးမၤယၤကွၢ်လၢမၤကဲယၤဝဲ, ဒ်သိးနကွၢ်အံၤ ဆူလၢ plaster နာ်က့တလီၤဆီမတၤလဲၣ်, plaster အဝဲဒၣ် ပှၤလၢအဂဲၤထံရူၢ်ကီၢ်သဲးဒၣ်န့ၣ် အိၣ်လၢ Iran အိၣ်လၢ Dubai အိၣ်လၢ Oman အိၣ်လၢ Saudi Arabia နကနၣ်မး, ဒူဖိတဝီဖိဒီး ကအဲၣ်လၢဟံၣ်တၢၤကျါန့ၣ် အံၣ်စရ့လးခးတထံၣ်န့ၣ်လီၤပှီၢ်တဖျၢၣ် ခးတထံၣ်န့ၣ်ဟံၣ်တၢၤလီၤပှီၢ်တဖျၢၣ် ခးတထံၣ်တၢၤလီၤပှီၢ်တဖျၢၣ် ဒူဖိတဝီသံ ဟီၣ်ခိၣ်ချၢနအိၣ်မူယံၤထံၣ်ဘၣ်တၢ်အံၤ, အဝဲန့ၣ်အဲၣ်ဒိးတဲပျးသုယၤလီၤ မၤတဘၣ်ဘၣ်. အိၣ်ဆူၣ်အိၣ်ချ့ကိးဂၤဒဲး ပှၤဒိကနၣ်တၢ်ဖိတၢ်အဲၣ်တၢ်တညီဘၣ်.